ဝံၤလံဧါ, အဝဲတဖျၢၣ်န့ၣ် အဝဲတဖျၢၣ်န့ၣ်နၤပှၤ, ဒီးမိၢ်ဝၤခံဂၤတဲတၢ်အီၣ်လိာ်သးဘၣ်က့ၤဒီး စူၢ်လိာ်သးက့ၤမး, အဝဲလဲၤမံလၢစ့ပူၤ, မါကမံလၢဟံၣ်, အဝဲလဲၤထဲတၢ်လၢအစ့န့ၣ် ထဲမ့ၢ်ထဲ ဘၣ်လဲၤသၢယါမ့ၢ်ကိးမုၢ်ဂီၤ, ကိးမုၢ်ဂီၤ ကိးမုၢ်ဂီၤ ကိးမုၢ်ဂီၤ, လၢဒီတဂီၤဧၢ လဲၤကွၢ်, အမါလဲၤကွၢ်ထံၣ်ချုးအဝၤ, တဒၣ်လၢပနၢ်ခံပူၤဃီဒီး, တၢ်မၤပနၢ်ခံပူၤ, သးထီၣ်တၢ်က့ၤဝံမ့ၤလၢကၠီလံန့ၣ်, က့ၤဝံမ့ၤပၢ်, ဘၣ်သးအီၣ်မ့ၤမၤတပ့ၤလၢၤဘၣ်, မါတဂၤထဲနီတဘျီ တုၤလၢမါဟဲဘျီ တၢ်မုၢ်ဃ့လီၤလၢတဲ, မုၢ်ပှၢ်ဧၢ တဲတၢ်နဟဲသၢမ့ၤကိးမုၢ်ဂီၤ ဂီၢ်ညါမးတဂီၤညါ နဟဲသၢတဂီၤဘၣ်လဲၣ်, ဖုပှၢ်ဧၢ တၢ်ပဟဲတချုးက့ဘၣ် ခိးနၢ်ဖးသးပှၢ်ဖးသူ တၢ်ဖးသူက့နဒုးလဲၣ် တဲသးပှၢ်, တၢ်ဖးသူပှဲၤပှဲၤမနုၤလံတဲ ပှဲၤဘျီဒီးပအီၣ်မ့ၤလီၤလၢၤဘၣ်, အဝဲကနၣ်တၢ်ဖံဖံနီၤ, ကနၣ်အီၣ်တၢ်မ့ၤကနၣ် အီၣ်တၢ်မ့ၤကနၣ် ဖိသၣ်အံၤလၢစ့ခံခံဂၤ, ကၠိဒီးပျံၤဂၤဘိဂၤဘိ, တၢ်ဟဲဃုဖီၣ်မနၢ်န့ၣ်ဧါ, တၢ်ဟဲဃုဖီၣ်မနၢ်ဝဲ ဟဲဒီး, မုၢ်ပှၢ်ပဖိသၣ်ခံဂၤမး တၢ်လဲၤလၢတခါလဲၣ်, န့ၣ်ပသးပှၢ်မၢလီၤဝဲ အတၢ်ဃုဖီၣ်က့ၤပှဲၤပှဲၤမနုၤလံဂၤန့ၣ်, ပှၤဘျီန့ၣ် ပှၤတၢ်ဟဲဘူးဒီဘူးဒီပှၤဝဲခီၣ်ဝဲ, အဝဲညိလီၤပှၤဒိၣ်ဒဲး, တၢ်အံၤထံၣ်န့ၣ် ဒီးမုၢ်ဂၤဖးတ့ၢ်လူၤဒီး တၢ်လူၤတကိးခီၣ်ကါမကိးလီၤ တၢ်လူၤဒီးဝဲ လူၤလူၤလူၤ ခီၣ်ဘၣ်တိခိၣ်နိဘျံးအတခိၣ်ပာ်လၢကျဲ, ဖိဒိၣ်တမ့ၢ်သးဝဲနမနုၤလံဘၣ်ဒီး သးဝဲသးကၢမနုၤလံလီၤ, ဖိဒိၣ်ကယၤယၤတၢ်တဘၣ်လၢၤ ကွၢ်တၢ်ရ့လီၤ, မ့ၢ်မၤတဂၤဒုး သးက့ၤယၤဒ်အံၤ က့ၤဒုး, က့ၤလၢအမါအိၣ်ဒီး, ယလီၤဟုဂၤနတဲတၢ်တဝံၤနၤက့ၤလၢဟံၣ်, နၤတဂ့ၤဘၣ် နတဲတၢ်တကျးဒါဒီး, ဒီးအအိၣ်ယဲသးတဲန့ၣ်လဲၣ်န့ၣ်, တၢ်မကိးနတဲယၤတက့ၢ်, သးနၢ်ဟူဝဲလၢနဖိလီၤန့ၣ်, သးနၢ်သီၣ်လၢနတဲနလူၤတြီၤဃာ်ကီကါဒီး သးတဲဘၣ်ဖိသၣ်ကျါန့ၣ်လူၤ မ့ၢ်ဝဲလဲၣ် တဲဒၣ်သးတတဲညါ နတတဲတၢ်မနုၤဒီး, တဲဒၣ်သးအီၣ်မ့ၤမုၢ်ကတိၢ်ဟဲဒီးသးတဲ, ပတနၢ်ဟူဝဲ ပနၢ်ဟူလၢနတဲလူၤတြီၤဃာ်ကီကါ, အဝဲလိၤလိၤလိၤ, အဝဲကံၣ်ကံၣ်ကံၣ်ဘျီန့ၣ်, တ့ထီၣ်လၢ, အက့ၤကံၣ်လၢထးတဘၣ်ကံၣ်ကံၣ်ကံၣ်, ပှၤတိၢ်နီၣ်လၢ အဝဲ ပိာ်မုၣ်ဖိခံဂၤနၤ လဲၤကဝဲအီၣ်နၤ, လဲၤဝဲအီၣ်တဲဒၣ်တံၢ်, လဲၤလီၤ, ယံၤ သးဟးဟးညါလဲၣ် ဟးကံၣ်ညါလဲၣ်, ပှၤဒ် မုၢ်ကိး သးဝဲဘၣ်လၢဖျၢၣ်နၤ, ပှၤလၢဖျၢၣ်န့ၣ် သးဝဲသးထုးထီၣ်သးသွံတဘူၣ်ဘၣ်ဒီး ကွၢ်လီၤပူၤတဘူၣ်ဘၣ်တဲ, ကပရံယၤတမ့ၢ်ဝံၤန့ၣ်, ပမၤသ့မၤဘၣ်ဘၣ်တဲ, တမ့ၢ်ဘၣ်လီၤ ဖုဒိၣ်မုၣ် မ့ၢ်တဲဟဲဒ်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 , အဝဲလဲၤကွၢ်ဆိဝဲပိာ်တၢ်တကဲအဝဲဒ်သိး လၢဂ့ၤမ့ၢ်ဒ်ဧါ, အရ့းန့ၣ် အရ့းကပီၤန့ၣ် လါဒ်ဂီၤဒ်ဂီၤဒ်ဘီဒ်ယၤန့ၣ်, ကွၢ်လီၤမးနီၤ, အဝဲဘ့ၣ်လီၤ အဆ့ဘူၣ်ဆ့ကၤဒီး ခံခိၣ်န့ၣ် ကပြူလၢ ဆ့ ထဲဖးလါန့ၣ်လဲၣ်, ရူအက့ၤနီၤ, ယကဝ့ၢ်, က့ၤကွၢ်ဒီး ပှၤတဲလၢဝံၤ ဘၣ်လဲၤကွၢ်လၢဝံၤလီၤဒီး လဲၤကွၢ်သးလၢဝံၤ လဲၤကွၢ်ဝံၤလၢဖျၢၣ်မၤစၢ်လဲၣ် သးန့ၣ်လၢဖျၢၣ်ဒီး, ပှၤတၢ်တိၤဒိၣ်နီၢ်နၤန့ၣ် တဲဒၣ်တၢ်က့ၤတိၤဒိၣ်နီၢ်နၤလီၤ, နဘၣ်မၤမ့ၢ်သ့ မ့ၢ်တသ့ဘၣ်ဒီး နလံလီၤလီၤလီၤ နဒိၣ်တၢ်သ့ဘၣ် ဒီးကဘၣ်မၤစၢ်လဲၣ်တဲဒၣ်, ပှၤနကဘၣ်က့ၤဃုန့ၢ်အလီၢ်ဒီး နဘၣ်က့ၤတ့န့ၢ်အလီၢ်လၢ တ့အလီၢ်န့ၣ် ဒူၣ်မူနီၢ်ဒီးထးန့ၣ်, ဒူၣ်ဒီးပံၤပံၤမတၤန့ၣ်, နပာ်လီၤဖဲန့ၣ်လီၤ, နပာ်လီၤဖဲန့ၣ် အဝဲအရ့ဒၣ်ဖဲန့ၣ် ဘၣ်ဒုးအီၣ်ဆၣ်ယၤလဲၣ် ဒုးပှၤဘၣ်ဒုးအီၣ်ဝဲဆၣ်ယၤ ဘၣ်ဒုးအီၣ်ဆၣ်လဲၣ်, တဲဒၣ်မ့ၢ်ဘၣ် ဘၣ်ဒုးအီၣ်ဆၣ် နက့ၤမုၢ်ဟါလီၤန့ၣ်, ကိးမုၢ်ဟါလီၤ နဘၣ်ဒွဲၣ်ထီၣ်ဖနဲဝါဖနဲခုၣ် နပာ်တၢ်ဒီး ကူၣ်အီၤမနုၤ ဆၣ်အီၣ်ဆၣ်အီၤမနုၤနီၤ စ့တမှဲၤနီၤ, နပာ်တၢ်ဟဲအီၣ်န့ၣ်, ယန့ၣ် အတဘၣ်န့ၣ် အအိၣ်ဒီးနၤလီၤ, ပှၤမၤတၢ်လိညါပှၤတနၢၤ, အိၣ်ဒံးဒၣ်ဒံးဒၣ်, ပှၤတဲအီၤ ခါနံၤန့ၣ် သးပှၤထံၣ်စ့အိၣ်လိၤ စ့အိၣ်လိၤ ပှၤဖီတဘူၣ်ဘၣ်, အတၢ်ကပြုၢ်ယဲၢ်စ့လိၤ, တၢ်ဘၣ်ဒီး ဒီးတဲယၤန့ၣ် ဘၣ်ဒီးအိၣ်ဒီးထူန့ၣ်ဧါ, အဝဲလဲၤကွၢ်လၢမ့ၢ်နီၤ အဝဲလဲၤဝဲ အဝဲလဲၤ အဝဲတ့ဒၣ်ဝဲ ယတၢ်တဝဲန့ၣ် ဒွဲၣ်တၢ်မနုၤခုၣ်မနုၤဝါ ဆိးထီၣ်ဒွဲၣ်ထီၣ်ဒွဲၣ်ထီၣ် တဲဘၣ်က့ၤပိာ်သးခံလီၤ, အဝဲဖီဘူၣ်လၢၤဘၣ်, ဘၣ်တဲက့ၤပိာ်ခံလီၤ က့ၤပိာ်သးခံ သးက့ၤဒီး အဝဲဟိးထီၣ်တထံၣ်န့ၣ်န့ၣ် နကကွၢ်လီၤချၢဃံဘၣ်န့ၣ် ကပြုၢ်ပာ်အ့ၣ်လီၤနၤ ကွၢ်ဒီးက့ၤလၢမဲာ်ညါ က့ၤ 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 တုၤဝဲတၢ်လီၢ်ဘျီန့ၣ် နဒၣ်ပူၤတၢ်နၢပိာ်ခံဒၣ်ပူၤ, တဘျီန့ၣ်ပှၤ က့ၤဝဲလၢအဂၤ 40 ကၢဝဲတၢ်တက့ၤလၢၤဘၣ်, အဝဲတၢ်နၢ လၢကဲဝဲဒ်သိးပှၤဒၢးတၢးန့ၣ် အလီၢ်န့ၣ် မ့ၢ်ဒီးအလီၢ်ဒီးကစၢ်လီၤဘၣ်ဒီး က့ၤတုၤနအိၣ်ဖဲန့ၣ်လီၤ, ပှၤဘျီန့ၣ်ဝဲ မၤဒ်လီၤ ဆိကမိၣ်ဒ်လီၤ ယဆိကမိၣ်ထီၣ် ဆိကမိၣ်ထီၣ်စ့တန့ၢ်စ့လီၤ, ဆိကမိၣ်ထူတန့ၢ်ထူလီၤ, စ့မ့ၢ် တမံၤမံၤန့ၢ်ထူလီၤ လွဲလီၤ, အိၣ်ဒီးအဖိအိၣ်ဒီးခံဂၤ, ဖိခံဂၤနီၤဝဲအလၢန့ၣ်ခံဖျၢၣ်နီၤ အပှၤလၢဖျၢၣ်, အပှၤဂီၤစ့လၢဖျၢၣ် အကဲနီၤ နီၤလိာ်သးလၢ ဒီပုၢ်ဝဲၢ်ခွါခံဂၤန့ၣ်, နီၤလိာ်သးလၢခံဂၤန့ၣ် အီၣ်ဝဲတဂၤဖျၢၣ်တဂၤဖျၢၣ်, တုၤဖဲန့ၣ်လီၤ, ကဒၢးတၢ်ဝဲတုၤဖဲန့ၣ် လီၤ, တုၤဖဲန့ၣ်လီၤ.